ယဆၢဂ့ၤဆၢဝါယပှၤကလုာ်ကညီဖိလၢဒူလၢၢ်ခိၣ်ချၢဒီတဖျၢၣ်လီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီးတၢ်ဂံၢ်တၢ်ဘါလၢသုတၢ်အိၣ်မူအပူၤန့ၣ် မ့ၢ်ဒၣ်ဖိသၣ်သုးက့ယဲၢ်အတၢ်ဆၢဂ့ၤအဒိၣ်အအါန့ၣ်လီၤ. ဒီးတၢ်လၢယကဟဲတဲဒုးနၢ်ဟူယပှၤကလုာ်ကညီဖိလၢဆၢကတီၢ်ခဲခဲအံၤန့ၣ် မ့ၢ်ဒၣ် ဝံသဘိၣ်မူ အိၣ်ဖျဲၣ်ထီၣ်အဂ့ၢ်ဒီး အတၢ်ဟီပာ်သ့ၣ်တဖၣ်န့ၣ်လီၤ. ဒီးဘၣ်ဃးဒီးဝံသဘိၣ်မူ ပှၤကညီအဝံတဂၤအံၤန့ၣ် မိၢ်ပၢ်သရၣ်သမါသူၣ်က့သးပှၢ် ခိၣ်နၢ်တနီၤနီၤဒုး ကနၢ်ဟူဘၣ်ဝဲ, ဒီးဘၣ်သ့ၣ်သ့ၣ်တနီၤနီၤဒုး တနၢ်ဟူဘၣ်. အဒိၣ်အအါ ပှၤသူၣ်ဘီၣ်သးစၢ်လၢမုၢ်မဆါတနံၤအံၤ ဘၣ်သ့ၣ်သ့ၣ်တနၢ်ဟူဘၣ်ဝဲန့ၣ် ကအိၣ်ဝဲဒၣ်န့ၣ်လီၤ. ဒီးလၢတၢ်ဒ်န့ၣ်အဃိန့ၣ် ယဟဲတဲဒုးသ့ၣ်နီၣ်ထီၣ် ယဒီပုၢ်ဝဲၢ်ယပှၤကလုာ်ကညီဖိလၢမုၢ်မဆါတနံၤအံၤန့ၣ်လီၤ. ဒီးတချုးလၢ ယဟဲတဲဝံသဘိၣ်မူတဂၤအံၤအဂ့ၢ်န့ၣ် ယသံကွၢ်ယဲဒၣ်ပှၤသူၣ်က့သးပှၢ်တဘျုးဒုတဘျုးဂၤ လၢအဝဲသ့ၣ်ကတဲဘၣ်ယၤဘၣ်ဃးဒီးဝံသဘိၣ်မူတဂၤအံၤအဂ့ၢ်န့ၣ်လီၤ. ဘၣ်ဆၣ်ဒီးအဝဲသ့ၣ်န့ၣ် စံးဆၢယၤလၢ သးတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်သးနၢ်ဟူဘၣ်ဝံသဘိၣ်မူတဂၤအံၤကစီဒီလီၤ. အဒိၣ်အအါ သးနၢ်ဟူဘၣ်စ့ၢ်ကီး အတၢ်ဟီပာ် ဒီးအတၢ်စံးပာ်လၢ ပမိၢ်ပပၢ်တဲစိဝဲတစိၤဘၣ်တစိၤန့ၣ်လီၤ. ဒီးလၢခံန့ၣ် ယက့ၤသံကွၢ်ဝဲဒၣ်ယဖု လၢအဘၣ်ဃးဒီးဝံသဘိၣ်မူတဂၤအံၤအဂ့ၢ်န့ၣ် အဝဲစံးဆၢယၤလၢ သးသ့ၣ်ညါဒၣ်တဆံးတက့ၢ်လီၤ. တမ့ၢ်တၢ်လၢတၢ်ပှဲၤခဲလၢာ်ဘၣ်. ဘၣ်ဆၣ်ဒ်အဝဲတဲယၤအသိး, ဒ်အဝဲသ့ၣ်ညါဝဲအသိး, ဒီးယဟဲတဲ ဒီးဒုးသ့ၣ်ညါယဒီပုၢ်ဝဲၢ်လၢမုၢ်မဆါတနံၤအံၤန့ၣ်လီၤ. ပှၤကညီအဝံ ဝံသဘိၣ်မူတဂၤအံၤန့ၣ် ဒ်ယဖုတဲပျးယၤအသိး, ဒီးယကတဲပျးယဒီပုၢ်ဝဲၢ်ဒ်ယဖုတဲပျးယၤအသိး တဲယုာ်ယၤအသိးန့ၣ်လီၤ. ဘၣ်ဃးဒီးဝံသဘိၣ်မူ ပှၤကညီအဝံတဂၤအံၤန့ၣ် ဒ်ယဖုတဲဝဲအသိး ဃဲၤဝဲအသိးန့ၣ် စံးဝဲဒၣ်လၢ အပူၤကွံာ်နံၣ်လၢအကယၤသ့ၣ်တဖၣ်န့ၣ် သဝီအိၣ်ဝဲဒၣ်တဖျၢၣ် လၢအိၣ်သူၣ်လီၤအသးလၢ ဃိးက့ၣ်ဟီၣ်ကဝီၤတၢ်လီၢ်န့ၣ်လီၤ. ဒီးမုၢ်မဆါတနံၤန့ၣ် ပထံၣ်ဘၣ်စ့ၢ်ကီးလၢပပှၤကလုာ်ကညီဖိ အိၣ်သူၣ်လီၤဆီလီၤအသးလၢ ဃိးက့ၣ် ဃိးလိာ်ကျိအနံၤခိၣ်န့ၣ် ပထံၣ်ဒီးသ့ၣ်ညါကစီဒီလီၤ. ဘၣ်သ့ၣ်သ့ၣ် ဃိးက့ၣ်တၢ်လီၢ်အဝဲအံၤန့ၣ် ပပှၤကလုာ်ကညီဖိ ကအိၣ်ပာ်စၢၤလၢမိၢ်စိပာ်ဃာ်, ဒီးတုၤလီၤလၢစိၤဆၢကတီၢ်ခဲအံၤန့ၣ် ပပှၤကလုာ်ကညီဖိ အိၣ်သူၣ်လီၤအသး ဒ်သဝီတဖျၢၣ်အသိးန့ၣ်လီၤ. ဒီးယဖုစံးဝဲဒၣ်လၢ ဃိးက့ၣ်သဝီတၢ်လီၢ်န့ၣ် ပိာ်မုၣ်အိၣ်ဝဲဒၣ်တဂၤ, အဝဲဟဲနီၣ်ထီၣ်အသးဒ်ပှၤဒၢထီၣ်ပှၤအိၣ်ထီၣ်အဖိတဂၤအသိးန့ၣ်လီၤ. ဒီးဖဲပိာ်မုၣ်တဂၤအံၤ သ့ၣ်ညါလီၤအသးလၢအဟဲဒၢထီၣ် ဟဲအိၣ်ထီၣ်အဖိအဆၢကတီၢ်န့ၣ် အဝဲတသ့ၣ်ညါလီၤအသးလၢ တမၤဘူးမၤတံၢ်ဒီးပိာ်ခွါနီတဂၤဘၣ်. ဘၣ်ဆၣ်ဒီးအဝဲအိၣ်ဒၣ်ဃိကဒိလီၤ. တုၤပိာ်မုၣ်တဂၤအံၤန့ၣ် ဒၢထီၣ်ယံာ်ထီၣ်ယံာ်ထီၣ်ဒီး အတၢ်ဟဲဖျါဒိၣ်ထီၣ်ဒိၣ်ထီၣ်ဒီး ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် လဲၤသံကွၢ်သံဒိးအီၤ ဘၣ်ဃးဒီးတၢ်ဂ့ၢ်အဝဲအံၤန့ၣ်လီၤ. ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် လဲၤသံကွၢ်ဝဲဒၣ်ပိာ်မုၣ်တဂၤအံၤ, နဟဲဒၢထီၣ်လၢကျဲဒ်လဲၣ်. မ့ၢ်နတၢ်ပိာ်ခွါန့ၣ် မ့ၢ်မတၤလဲၣ်. နတၢ်ပိာ်ခွါန့ၣ် အိၣ်ဝဲဒၣ်ဖဲလဲၣ်န့ၣ်လီၤ. ဒီးပိာ်မုၣ်တဂၤန့ၣ် စံးဆၢကဒါက့ၤအီၤလၢ သးတသ့ၣ်ညါပိာ်ခွါနီတဂၤလၢ သးကမၤဘူးမၤတံၢ်ဒီးအီၤ, သးကအိၣ်ဃုာ်ဒီးအီၤန့ၣ် တအိၣ်နီတဘျီဘၣ်. ဒီးတုၤမ့ၢ်ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် နၢ်ဟူဘၣ်ဝဲဒၣ်ပိာ်မုၣ်တဂၤအံၤအတၢ်စံးဆၢဒ်န့ၣ်ဒီး အဝဲသ့ၣ်တနာ်ဝဲဘၣ်. မ့ၢ်လၢပိာ်မုၣ်တဂၤန့ၣ် ဟဲဒၢထီၣ်န့ၣ် ကဘၣ်မၤဘူးမၤတံၢ်ဒီးပိာ်ခွါတဂၤဂၤ, ကဘၣ်အိၣ်ဃုာ်ဆိးဃုာ်ဒီးပိာ်ခွါတဂၤဂၤန့ၣ်လီၤ. လၢကျဲဒ်အဃိ မ့ၢ်တအိၣ်ဃုာ်ဆိးဃုာ်ဒီးပိာ်ခွါနီတဂၤန့ၣ် ဟဲဒၢထီၣ်ဝဲတသ့ဘၣ်န့ၣ်လီၤ. ဒီးပိာ်မုၣ်တဂၤန့ၣ် အၢၣ်လီၤအသးဒူဒူလၢ ဒူဖိသဝီဖိအမဲာ်ညါလၢ သးတမၤဘူးမၤတံၢ် သးတအိၣ်ဃုာ်ဆိးဃုာ်ဒီးပိာ်ခွါန့ၣ် တအိၣ်နီတဂၤဘၣ်. ဒီးဒူဖိသဝီဖိသ့ၣ်တဖၣ်န့ၣ် စံးအီၤလၢနတအိၣ်ဘူးအိၣ်တံၢ် နတဘၣ်ဘူးမၤတံၢ်ဒီးပိာ်ခွါနီတဂၤဘၣ်န့ၣ် ကသ့လၢကျဲဒ်လဲၣ်. ဒီးဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ် တဲအၢဝဲဒၣ်ပိာ်မုၣ်တဂၤအံၤန့ၣ်လီၤ. လၢနဟးမၤနသးကဘျံးကဘျၣ်, နဟးမၤလီၤဝဲဒၣ်ဒူသဝီအမံၤ, ခီဖျိလၢနၤတဂၤအံၤအဃိန့ၣ် ပ ပှၤသူၣ်က့သးပှၢ် ဒူခိၣ်သဝီခိၣ် ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်တၢ်ဒုၣ်ဒွဲၣ်စံးအၢ ကဘၣ်တၢ်နဲၣ်စုခွဲးခီၣ်လၢနၤတဂၤအဃိလီၤ. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် အဝဲသံကွၢ်ဝဲဒၣ်ပိာ်မုၣ်တဂၤအံၤသနာ်က့န့ၣ် ပိာ်မုၣ်စံးအီၤလၢသးတမၤဘူးမၤတံၢ်ဒီးပိာ်ခွါနီတဂၤဘၣ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤတဲဘၣ်ဝဲဒၣ် ပိာ်မုၣ်တဂၤအံၤအဖု လၢအဘၣ်ဃးဒီးနလံၤမုၣ်တဂၤအံၤ ဟဲဒၢထီၣ်ဝဲဒၣ်အဂ့ၢ်န့ၣ်လီၤ. ဘၣ်ဆၣ်ဒီးနလံၤမုၣ်တဂၤအံၤ ဟဲဒၢထီၣ်န့ၣ် ပသံကွၢ်အီၤန့ၣ် အတဲဝဲလၢ သးတမၤဘူးမၤတံၢ် သးတအိၣ်ဃုာ်ဆိးဃုာ်ဒီးပိာ်ခွါနီတဂၤဘၣ်. ဒီးလၢတၢ်န့ၣ်အဃိန့ၣ် ပဟဲတဲဘၣ်နၤ ဒီးနကက့ၤသံကွၢ်သံဒိးအီၤ ဘၣ်ဃးဒီးနလံၤမုၣ်တဂၤအံၤ အဂ့ၢ်အကျိၤန့ၣ်လီၤ. ဒီးတုၤမ့ၢ်ပိာ်မုၣ်တဂၤအံၤန့ၣ် အဖုန့ၣ်နၢ်ဟူဘၣ်ဝဲဒၣ် ပှၤသူၣ်က့သးပှၢ် သဝီခိၣ်သဝီနၢ်ဟဲတဲဘၣ်ဃး တၢ်ဂ့ၢ်လၢအလံၤမုၣ်ဒၢထီၣ်အဂ့ၢ်ဒီး အဝဲဒ်အမ့ၢ်ဝဲဒၣ် သူၣ်က့သးပှၢ် ပှၤဒိၣ်ပှၤပှၢ်တဂၤအသိး ဟဲဒီးသံကွၢ်သံဒိးဝဲဒၣ်အလံၤမုၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤလၢအလံၤမုၣ်ဟဲဒၢထီၣ်ဝဲအဂ့ၢ်ဒ်လဲၣ်ဒ်လဲၣ်န့ၣ်လီၤ. ဒီးတုၤမ့ၢ်ဖုတဂၤအံၤန့ၣ် ဟဲတုၤလၢအလံၤမုၣ်အအိၣ်ဒီး သံကွၢ်ဝဲဘၣ်ဃး နဟဲဒၢထီၣ်လၢကျဲဒ်လဲၣ်, မ့ၢ်နတၢ်ပိာ်ခွါန့ၣ်မ့ၢ်မတၤလဲၣ်. ဒီးအလံၤမုၣ်န့ၣ် စံးဆၢကဒါက့ၤအဖုလၢ သးတၢ်ပိာ်ခွါတအိၣ်နီတဂၤဘၣ်. ဒီးသးတမၤဘူးမၤတံၢ် သးတအိၣ်ဃုာ်ဆိးဃုာ်စ့ၢ်ကီးဒီးပိာ်ခွါနီတဂၤဘၣ်. ဒီးအဖုန့ၣ် သံကွၢ်အီၤ, နတၢ်န့ၣ်မ့ၢ်လီၤတံၢ်ဧါ. နတအိၣ်ဃုာ်ဆိးဃုာ်ဒီးပိာ်ခွါနီတဂၤဘၣ်. နတမၤဘူးမၤတံၢ်ဒီးပိာ်ခွါနီတဂၤဘၣ်န့ၣ် နဟဲဒၢထီၣ်သ့လၢကျဲဒ်လဲၣ်. ဒီးပိာ်မုၣ်အဖုန့ၣ် သံကွၢ်ဝဲဒၣ်ပိာ်မုၣ်တဂၤအံၤ, နမ့ၢ်အိၣ်ဒီးပိာ်ခွါတဂၤဂၤမ့ၢ်ဂ့ၤ, နမ့ၢ်မၤဘူးမၤတံၢ်ဒီးပိာ်ခွါတဂၤဂၤမ့ၢ်ဂ့ၤ, နကတဲဘၣ်ဖုန့ၣ်လီၤ. ဖုအံၤမ့ၢ်ဝဲဒၣ် ပှၤခိၣ်ပှၤနၢ်တဂၤ, မ့ၢ်ဝဲဒၣ် သဝီခိၣ်သဝီနၢ်ဖးဒိၣ်တဂၤ, နမ့ၢ်တတဲဘၣ်ဒီး ကဲထီၣ်ဝဲဒၣ် တၢ်ခိၣ်ဖီမဲာ်ဆှးလၢသးဂီၤစ့ၢ်ကီးန့ၣ်လီၤ. ဒီးပိာ်မုၣ်တဂၤန့ၣ် အဝဲက့ၤစံးဆၢက့ၤအဖု ပှဲၤဒီးတၢ်မဲာ်ထံမဲာ်နိ, ပှဲၤဒီးတၢ်ဘၣ်ကိၢ်ဘၣ်ဂီၤလၢအတၢ်အိၣ်မူအပူၤလီၤ. သးတသ့ၣ်ညါလၢသးအိၣ်ဘူးအိၣ်တံၢ် သးမၤဘူးမၤတံၢ်ဒီးပိာ်ခွါနီတဂၤဘၣ်. ခီဖျိလၢသးတမၤဘူးမၤတံၢ်ဒီးပိာ်ခွါနီတဂၤဘၣ်အဃိ, သးတဲနၤလၢပိာ်ခွါမတၤမတၤန့ၣ် သးတဲတသ့စ့ၢ်ကီးဘၣ်. ဒီးလၢသးဟဲဒၢထီၣ်လၢကျဲဒ်လဲၣ်ဒ်လဲၣ်န့ၣ် သးတသ့ၣ်ညါစ့ၢ်ကီးဘၣ်. ဒီးတုၤမ့ၢ်ပိာ်မုၣ်န့ၣ် စံးဆၢအဖု ပှဲၤဒီးတၢ်မဲာ်ထံမဲာ်နိ, ဒီးအဖုန့ၣ်ထံၣ်ဘၣ်ဝဲဒၣ်လၢအလံၤမုၣ်တဂၤအံၤ စံးဆၢတၢ်ပှဲၤဒီးတၢ်မဲာ်ထံမဲာ်နိ, တၢ်ဘၣ်ကိၢ်ဘၣ်ဂီၤလၢအပူၤအဃိဒီး အဖုန့ၣ် မၤစၢၤအီၤတသ့စ့ၢ်ကီးဘၣ်. ဒီးအဖုန့ၣ်စံးအီၤလၢ ကမ့ၢ်ဒၣ်နတၢ်ဟဲဝံဟဲစိာ်တခါခါလီၤ. ဒီးပိာ်မုၣ်အဖုန့ၣ် သံကွၢ်ဝဲဒၣ်အလံၤမုၣ်ဝံၤဒီး တသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးနီတမံၤဘၣ်အဃိ, အဝဲက့ၤကဒါက့ၤဝဲဒၣ်ဆူအဟံၣ်အဃီန့ၣ်လီၤ. ဒီးတုၤမ့ၢ်ပိာ်မုၣ်တဂၤအံၤ အဖုန့ၣ် က့ၤဆူအဟံၣ်အဃီအတၢ်အိၣ်တၢ်ဆိးအလီၢ်အကျဲဝံၤအလီၢ်ခံန့ၣ်, ပိာ်မုၣ်န့ၣ် အိၣ်တီၢ်လၢအဟံၣ်လၢသဝီဃိာ်က့ၤအပူၤန့ၣ်လီၤ. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ကွၢ်ဝဲဒၣ်ပိာ်မုၣ်တဂၤအံၤ တဘၣ်အမဲာ်အါအါဘၣ်. မ့ၢ်လၢပိာ်မုၣ်တဂၤန့ၣ် ဟဲဒၢထီၣ်ဝဲလၢကျဲဒ်လဲၣ်ဒ်လဲၣ်န့ၣ် တတဲဝဲဘၣ်, မၤဒီးပိာ်ခွါမတၤမတၤန့ၣ် တတဲဝဲဘၣ်အဃိ, ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် သးတမုာ်ဝဲဘၣ်န့ၣ်လီၤ. အဒိၣ်အအါန့ၣ် ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် တဲအၢတဲသီဒီးနဲၣ်စုခွဲးခီၣ်ဝဲဒၣ် ပိာ်မုၣ်ဖိတဂၤအံၤန့ၣ်လီၤ. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ်ပိာ်မုၣ်လၢနဟးမၤဒံးအဃိသတးန့ၣ် ပဒူခိၣ်သဝီခိၣ် ပသဝီအမံၤလၤသးကပီၤဟးဂီၤ, ဒီးပတၢ်ဖံးအီၣ်မၤအီၣ် တလဲၤအသး ဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး ခီဖျိလၢနၤတဂၤအဃိလီၤ. ဒီးဝံၤအလီၢ်ခံန့ၣ် ဒူဖိသဝီဖိဖဲန့ၣ်တနီၤန့ၣ် စံးဝဲဒၣ်ပိာ်မုၣ်, နတဲလၢနဟဲဒၢထီၣ် နတမၤဘူးမၤတံၢ်ဒီးပိာ်ခွါနီတဂၤဘၣ်, ဒီးလၢတၢ်န့ၣ်အဃိန့ၣ် ပကစၢ်ကွၢ်နၤ, ပကမၤကွၢ်နၤ, နမ့ၢ်ဒၢထီၣ်လၢတၢ်တမံၤမံၤလၢအတဘၣ်ဃးဒီးပှၤကူပှၤကညီဘၣ်န့ၣ် တၢ်ဝဲအံၤန့ၣ် ကအံးထွဲကွၢ်ထွဲနၤ ကကဟုကယာ်နၤန့ၣ်လီၤ. ဒီးပိာ်မုၣ်ဖိအံၤန့ၣ် ခီဖျိလၢအတသ့ၣ်ညါလီၤအသးလၢအမၤဘူးမၤတံၢ် အိၣ်ဃုာ်ဆိးဃုာ်ဒီးပိာ်ခွါနီတဂၤဘၣ်အဃိ, မၤတၢ်တသ့တၢ်နီတမံၤဘၣ်, ဒီးပျံၤဘၣ်ဝဲဒၣ် ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ်လီၤ. ဒီးဒ်ဒူဖိသဝီဖိစံးဝဲအသိးန့ၣ်, ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် အဝဲလဲၤမၤန့ၢ်ဝဲဒၣ်သီခီပၤ, ဒီးဆွဲကၠူဝဲခိၣ်, ဒီးဒုးကဲထီၣ်ဝဲဒၣ်လၢမၢဒီး ရဲၣ်လီၤဝဲဒၣ်တဘ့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 ၣ်ဝံၤဒီး အဝဲလဲၤဆှၢထီၣ်ဝဲဒၣ် ပိာ်မုၣ်ဖိတဂၤအံၤ အစုအခီၣ်ဒီး ထိၣ်လီၤရံးဝဲဒၣ် ပိာ်မုၣ်တဂၤအံၤလၢ မၢအလိၤ ဒ်သိးဒီးမၢကဘၣ်ဆိအီၤန့ၣ်လီၤ. ဒီးတုၤမ့ၢ်ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ဆၢထီၣ်ဝဲဒၣ်ပိာ်မုၣ်အစုအခီၣ်ဝံၤဒီး ထိၣ်လီၤရံးဝဲဒၣ်လၢ မၢအလိၤန့ၣ် ပိာ်မုၣ်န့ၣ် လီၤရံးဝဲဒၣ်လၢ မၢသ့ၣ်တဖၣ်အကျါန့ၣ် မၢန့ၣ် တဘၣ်ဆိဝဲဒၣ် ပိာ်မုၣ်တဂၤအံၤနီတဘ့ၣ်ဘၣ်န့ၣ်လီၤ. ဒီးတုၤမ့ၢ်ပိာ်မုၣ်န့ၣ် လီၤရံးဝဲဒၣ်လၢ မၢအဖီခိၣ်အလိၤန့ၣ် မၢန့ၣ်တဘၣ်ဆိဝဲဒၣ်ပိာ်မုၣ်နီတဘ့ၣ်ဘၣ်အဃိ ဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ထံၣ်ဝဲဒီးလီၤကမၢကမၣ်ဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်ဒီး အဝဲက့ၤမၤကဒီးဝဲအသီတဘျီန့ၣ်လီၤ. မၤဝဲအသီတဘျီသနာ်က့ ပိာ်မုၣ်န့ၣ် လီၤရံးလၢမၢအဖီခိၣ် မၢန့ၣ်တဆူ ဒီးတဘၣ်ဆဲးဝဲဒၣ် ပိာ်မုၣ်ဖိတဂၤအံၤနီတမံၤဘၣ်. ဒီးဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢပိာ်မုၣ်န့ၣ် လီၤရံးလၢမၢအလိၤန့ၣ် မၢတဘၣ်ဆူဘၣ်ဆဲးအီၤနီတဘ့ၣ်ဘၣ်အဃိ အဝဲအသးတမံစ့ၢ်ကီးဘၣ်. ဒီးအဝဲစံးလီၤအသးလၢ ဒ်လဲၣ်ဂ့ၤဒ်လဲၣ်ဂ့ၤ ပကမၤသးကွၢ်တံၤတံၤတီတီသၢဘျီန့ၣ်လီၤ. ဒီးအဝဲမၤဝဲဒၣ်လၢ လီၢ်ခံကတၢၢ်တဘျီ ဒိးလီၤရံးဝဲဒၣ်ပိာ်မုၣ်တဂၤအံၤလၢ မၢအဖီခိၣ်န့ၣ် မၢန့ၣ် တဘၣ်ဆူဘၣ်ဆဲးဝဲဒၣ် ပိာ်မုၣ်တဂၤအံၤနီတဘ့ၣ်ဘၣ်န့ၣ်လီၤ. ဒီးတုၤမ့ၢ်ဒူဖိသဝီဖိသ့ၣ်တဖၣ်န့ၣ် မၤကွၢ်ဝဲသၢဘျီဝံၤအလီၢ်ခံန့ၣ် တထံၣ်တၢ်လီၤဆီမၤအသးဒီးပိာ်မုၣ်တဂၤအံၤနီတမံၤဘၣ်အဃိ အဝဲသ့ၣ်န့ၣ် တတဲပိာ်တဲအါဒီး တမၤကီမၤခဲလၢာ်ပိာ်မုၣ်ဖိတဂၤအံၤတၢ်နီတမံၤလၢၤဘၣ်. ဒီးတုၤမ့ၢ်ပိာ်မုၣ်တဂၤအံၤန့ၣ် က့ၤအိၣ်လၢအဟံၣ်ယံာ်ယံာ်ဒီး တုၤမ့ၢ်တၢ်ဆၢကတီၢ်ဘၣ်လၢ ကအိၣ်ဖျဲၣ်ထီၣ်အဖိန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်အဖိန့ၣ်လီၤ. ဒီးတုၤမ့ၢ်ပိာ်မုၣ်တဂၤအံၤန့ၣ် အိၣ်ဖျဲၣ်လီၤအဖိဝံၤအလီၢ်ခံန့ၣ် တအဲၣ်ဒိးကွၢ်ဝဲဒၣ်အဖိတဂၤအံၤဘၣ်. မ့ၢ်လၢအဟဲဒၢထီၣ်လၢကျဲဒ်လဲၣ်, ဒီးတမၤဘူးမၤတံၢ်ဝဲဒၣ် ပိာ်ခွါနီတဂၤဘၣ်အဃိ အသးတအိၣ်လၢ ကကွၢ်ဝဲဒၣ် ဖိသၣ်တဂၤအံၤဘၣ်. ဒီးလၢတၢ်န့ၣ်အဃိသတးန့ၣ် အဲၣ်ဒိးမၤသံကွံာ်ဝဲဒၣ်ဖိသၣ်တဂၤန့ၣ်လီၤ. ဒီးအဝဲလဲၤပာ်ဝဲဒၣ် ဖိသၣ်တဂၤအံၤလၢ ဃိာ်က့ၤတၢ်လီၢ် လၢဃိာ်လိာ်ကျိအနံၤခိၣ် လၢလၢၢ်ဘ့ၣ်ဘၣ်အဖီခိၣ် လၢတနွံအတီၢ်ပူၤန့ၣ်လီၤ. ဒီးဖဲမိၢ်တဂၤအံၤန့ၣ် လဲၤပာ်ဝဲဒၣ်အဖိလၢလၢၢ်ဘ့ၣ်ဘၣ်အဖီခိၣ် လၢတနွံဝံၤအလီၢ်ခံန့ၣ် အဝဲလဲၤကွၢ်ကဒါက့ၤဝဲဒၣ်အဖိန့ၣ်လီၤ. အဲၣ်ဒိးသ့ၣ်ညါဝဲဒၣ်လၢ အဖိန့ၣ်သံဧါမူဧါန့ၣ်လီၤ. ဘၣ်ဆၣ်ဒီးဖဲအဝဲလဲၤတုၤဝဲဒၣ်လၢ လၢၢ်ဘ့ၣ်ဘၣ်အဖီခိၣ်န့ၣ် ထံၣ်ဝဲဒၣ်လၢ ဖိသၣ်အံၤန့ၣ် မူဒံးဝဲဒၣ်န့ၣ်လီၤ. ဒီးမိၢ်တဂၤအံၤန့ၣ် ထံၣ်ဝဲဒၣ်အဖိအံၤန့ၣ် မူဒံးဝဲဒၣ်အဆၢကတီၢ်န့ၣ် မ့ၢ်တၢ်လီၤကမၢကမၣ်လၢအဂီၢ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်, ခီဖျိလၢဃိာ်လိာ်ကျိအနံၤခိၣ်န့ၣ် တၢ်ကိၢ်အဆၢကတီၢ်န့ၣ် တၢ်ကိၢ်ဒိၣ်မးလီၤ. ဒီးလၢၢ်ကိၢ်စ့ၢ်ကီးလီၤ. လၢဖိသၣ်တဂၤအံၤန့ၣ် ယပာ်အီၤတနွံညါ အတသံန့ၣ် ခီဖျိလၢကျဲဒ်လဲၣ်န့ၣ် အဝဲတသ့ၣ်ညါဝဲဘၣ်. ဒီးလၢတၢ်န့ၣ်အဃိန့ၣ် အဝဲဟဲက့ၤစိာ်ကဒါက့ၤဝဲဒၣ်အဖိ ဆူအဟံၣ်ဒီး အမိၢ်ဒီးအဖံန့ၣ် အံးထွဲကွၢ်ထွဲက့ၤဝဲဒၣ် ဖိသၣ်တဂၤအံၤန့ၣ်လီၤ. ဒီးတုၤမ့ၢ်အဝဲဟဲက့ၤစိာ်ကဒါက့ၤဝဲဒၣ် အဖိလၢအဟံၣ်ဒီး အံးထွဲကွၢ်ထွဲက့ၤဝဲဒီး အဖံစ့ၢ်ကီး အံးထွဲကွၢ်ထွဲက့ၤဝဲဒၣ် အလံၤတဂၤအံၤန့ၣ်လီၤ. ဒီးလၢတၢ်အံးထွဲကွၢ်ထွဲဝံၤအလီၢ်ခံန့ၣ် အဖံန့ၣ် ကိးန့ၢ်ဝဲဒၣ် အလံၤခွါတဂၤအံၤအမံၤလၢ ဖံဘိၣ်မူန့ၣ်လီၤ. ဒီးဖဲတၢ်ပိာ်မုၣ်တဂၤအံၤအိၣ်ဖျဲၣ်ထီၣ်အဖိလၢအမ့ၢ်ဝဲဒၣ် သဘိၣ်မူ ဖံဘိၣ်မူအဆၢကတီၢ်န့ၣ် ဆါအိၣ်ဖျါထီၣ်ဝဲဒၣ်လၢ မုၢ်ထီၣ်တဖျၢၣ်လၢယိၤကီၢ်န့ၣ်လီၤ. ဒီးယိၤပဒိၣ်ပပှၢ်သ့ၣ်တဖၣ်န့ၣ် ထံၣ်ဝဲဒၣ်ဆါအိၣ်ဖျါထီၣ်တဖျၢၣ်အံၤ လီၤလိၢ်လီၤလးလီၤ. ဒီးထံၣ်ဝဲဒၣ်လၢဆါတဖျၢၣ်အံၤအိၣ်ဖျါထီၣ်ဝံၤအလီၢ်ခံန့ၣ် ဆါတဖျၢၣ်န့ၣ် သုးအသးကယီကယီဆူမုၢ်နုာ် ဟဲဝဲဒၣ်ကယီကယီ တုၤဖဲဃိာ်က့ၤတၢ်လီၢ်ဒီး ဆါန့ၣ်အိၣ်ပတုာ်ဝဲဒၣ်ဖဲဖဲန့ၣ်လီၤ. ဒီးယိၤသ့ၣ်တဖၣ်န့ၣ် ထံၣ်ဝဲဒၣ်ဆါအိၣ်ဖျါထီၣ်လၢအကီၢ်ပူၤတဖျၢၣ် လီၤလိၢ်လီၤလးဒီး လၢခံဒီးအဝဲသုးအသး တဆီဘၣ်တဆီ တုၤလၢဃိာ်က့ၤတၢ်လီၢ်န့ၣ် အိၣ်ပတုာ်ဝဲဒၣ်ဖဲန့ၣ်ဒီး ယိၤသ့ၣ်တဖၣ်န့ၣ် စံးဝဲဒၣ်လၢ ဆါတဖျၢၣ်အံၤန့ၣ် မ့ၢ်ဒၣ်သါဆါလီၤ. ဒီးယိၤသ့ၣ်တဖၣ်န့ၣ် ထံၣ်ဝဲဆါဝဲန့ၣ်ဝံၤအလီၢ်ခံဒီး အဝဲဟဲလူၤပိာ်စၢၤဝဲဒၣ် ဆါတဖျၢၣ်န့ၣ်လီၤ. ဒီးအဝဲဟဲဝဲဒၣ် တဆီဘၣ်တဆီ တုၤဖဲဃိာ်က့ၤတၢ်လီၢ်ဒီး ဟးသံကွၢ်သံဒိးဝဲဒၣ် တၢ်ဂ့ၢ်ဘၣ်ဃးဒီး ဆါတဖျၢၣ်န့ၣ်အဂ့ၢ်အကျိၤန့ၣ်လီၤ. ဒီးလၢအတၢ်သံကွၢ်သံဒိး တၢ်ဟးသံကွၢ်ဝဲဒၣ်ပှၤသူၣ်က့သးပှၢ်ဖဲန့ၣ်သ့ၣ်တဖၣ်ဒီး သ့ၣ်ညါဘၣ်ဝဲဒၣ်လၢ ပှၤဟဲအိၣ်ဖျဲၣ်ထီၣ်ဝဲဒၣ်ဖဲန့ၣ်တဂၤန့ၣ်လီၤ. ဒီးပှၤဒူဖိသဝီဖိဖဲန့ၣ်သ့ၣ်တဖၣ်န့ၣ် စံးဆၢဝဲဒၣ်လၢယိၤ ပှၤဟဲအိၣ်ဖျဲၣ်ထီၣ် ဖဲအံၤတဂၤန့ၣ် မ့ၢ်ဝဲဒၣ်ပှၤအဝဲအံၤလီၤ. အမံၤမ့ၢ်ဒၣ် သဘိၣ်မူ, မ့တမ့ၢ် ဖံဘိၣ်မူန့ၣ်လီၤ. ဒီးတုၤမ့ၢ်ယိၤသ့ၣ်တဖၣ်န့ၣ် အဝဲသ့ၣ်ညါဒီးထံၣ်ဘၣ်ဝဲဒၣ်လၢ ပှၤဟဲအိၣ်ဖျဲၣ်ထီၣ်ဖဲအံၤတဂၤန့ၣ် မ့ၢ်ဒၣ်သဘိၣ်မူ ဖံဘိၣ်မူအဃိ အဝဲတတဲတၢ်နီတမံၤလၢၤဘၣ်. အဝဲက့ၤကဒါက့ၤဝဲဒၣ်ဆူ အတၢ်အိၣ်တၢ်ဆိးအလီၢ်အကျဲန့ၣ်လီၤ. ဒီးယိၤသ့ၣ်တဖၣ်န့ၣ် က့ၤကဒါက့ၤဝဲဒၣ်ဆူအတၢ်အိၣ်တၢ်ဆိးအဟံၣ်အဃီအလီၢ်အကျဲန့ၣ်လီၤ. ဒီးတုၤမ့ၢ်ယိၤသ့ၣ်တဖၣ်န့ၣ် က့ၤအိၣ်ဝဲဒၣ်တယံာ်တမီၢ်ဒီး အဝဲဟဲကဒါက့ၤဝဲဒၣ်ဆူ ဃိာ်က့ၤတၢ်လီၢ်န့ၣ်လီၤ. ဒီးတချုးဖဲယိၤသ့ၣ်တဖၣ်န့ၣ် ဟဲကဒါက့ၤဆူ သဘိၣ်မူအအိၣ်ဘၣ်န့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ဝဲဒၣ် တၢ်ကူတၢ်ကၤ, ထူဧိၤလွဲဧိၤ, တၢ်မျၢ်ပလွဲ, ဒီးတၢ်လုၢ်ဒိၣ်ပှ့ၤဒိၣ်အါမး, ဒီးကဟဲစိာ်ဝဲဆူ သဘိၣ်မူအအိၣ်န့ၣ်လီၤ. ဒီးဖဲအဝဲသ့ၣ်ကတဲာ်ကတီၤထီၣ်ဝဲဝံၤအလီၢ်ခံဒီး အဝဲဟဲဒၣ်ဆူသဘိၣ်မူအအိၣ်န့ၣ်လီၤ. ဒီးဖဲယိၤသ့ၣ်တဖၣ်န့ၣ် ဟဲတုၤလၢသဘိၣ်မူအအိၣ်န့ၣ် ယိၤန့ၣ်စံးဘၣ်ဝဲဒၣ်သဘိၣ်မူ လၢသးဟဲဆူနအိၣ်လံ. ဒီးသဘိၣ်မူန့ၣ် စံးဆၢက့ၤဝဲဒၣ် ယိၤသ့ၣ်တဖၣ်လၢ နဟဲဆူသးအိၣ်န့ၣ် မ့ၢ်နကမၤမနုၤလဲၣ်. ဒီးယိၤသ့ၣ်တဖၣ်န့ၣ် စံးဆၢကဒါက့ၤဝဲဒၣ် သဘိၣ်မူလၢ သးဟဲဆူနအိၣ်န့ၣ် သးကပြၢတၢ်ဒီးနၤ, သးကတာ်တၢ်ဒီးနၤလီၤ. ဒီးသဘိၣ်မူ မ့တမ့ၢ်ဖံဘိၣ်မူန့ၣ် စံးဆၢက့ၤဝဲဒၣ်ယိၤသ့ၣ်တဖၣ်လၢ နပြၢတၢ်ဒီးသးန့ၣ် သးတၢ်တအိၣ်တၢ်နီတမံၤဘၣ်. သးအိၣ်ဒၣ်ထဲ ချံခီပာ်ချံသ့တဘ့ၣ်လီၤ. ဘၣ်ဆၣ်နမ့ၢ်အဲၣ်ဒိးပြၢဒီး နပြၢသ့နဲဒၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ယိၤသ့ၣ်တဖၣ်န့ၣ် စံးဘၣ်ဝဲဒၣ် သဘိၣ်မူလၢပကဝၤပြၢချံန့ၣ်လီၤ. ဒီးသဘိၣ်မူန့ၣ် စံးဆၢက့ၤအီၤ, ပဝၤသ့ဝဲဒၣ်လီၤ. ဒီးအဝဲသ့ၣ်တခီန့ၣ် လဲၤလီၤဝဲဒၣ်ဆူဃိာ်လိာ်ကျိအပူၤန့ၣ်လီၤ. ဒီးတၢ်ဆၢကတီၢ်ဘၣ်ဒီးတၢခံသၢန့ၣ် ယိၤန့ၣ်ဝၤထီၣ်ဝဲဒၣ်ချံဒီးအချံန့ၣ် လဲၤဝဲဒၣ်ရဲၣ်ရဲၣ်လီၤ. ဒီးမ့မ့ၢ်သဘိၣ်မူတခီန့ၣ် မၤဒီးအချံသ့တဘ့ၣ်န့ၣ် ဝၤဝဲဒီး ဝၤဝဲအခိၣ်တၢ်က့ၤလၢအခံ, ဝၤဝဲအခံက့ၤလၢအခိၣ် ဃၣ်ကဒံဃၣ်ကဒါအသး, ဒီးထံၣ်ဝဲဒၣ်ယိၤန့ၣ် လဲၤဖးယံာ်လံ ကွၢ်ထွဲဒၣ်ယိၤအခံလီၤ. ဒီးအချံတဘ့ၣ်န့ၣ် ဝၤဝဲလဲၤလူၤ ဘၣ်ဆၣ်ဒီး အချံန့ၣ် တလဲၤဒၣ်ဘၣ်. ဒီးကွၢ်ဝဲဒၣ်ယိၤသ့ၣ်တဖၣ်န့ၣ် ဝၤချံလဲၤတဒၢဖးယံာ်အဃိဒီး အဝဲစံးဝဲဒၣ်အချံတဘ့ၣ်န့ၣ်, ချံဖးသူဧၢ, ဂဲၤဆၢထၢၣ်ဒီးလူၤယိၤအချံတက့ၢ်. ဒီးတဘျီဃီန့ၣ် သဘိၣ်မူအချံသ့ၣ်တဘ့ၣ်န့ၣ် ဂဲၤဆၢထၢၣ်ဒီး လဲၤဝဲဒၣ်ရဲၣ်ရဲၣ်ရဲၣ်, လဲၤလဲၤလဲၤဒီး လူၤယိၤအချံချုး, ဒီးလူၤယိၤအချံချုးဝံၤဒီး ဘျီနုာ်ဝဲဒၣ်ယိၤအမဲာ်, ဘျီနုာ်ယိၤအမဲာ်ဒီး တုၤဝဲဒၣ်ဆူတၢ်ပာ်ပနီၣ်အလီၢ်န့ၣ်လီၤ. ဒီးတုၤမ့ၢ်ယိၤန့ၣ် ဝၤချံလဲၤတုၤလၢတၢ်ပာ်ပနီၣ်အလီၢ်ဒီး သဘိၣ်မူန့ၣ် စံးဘၣ်ယိၤလၢ နကပြၢတၢ်ဒီးသးဒီး နအိၣ်တ့ၢ်လၢသးလီၢ်ခံအီၤ. ဘၣ်ယိၤန့ၣ်စံးဆၢဝဲဒၣ်သဘိၣ်မူ, ဒီးသးဆိကမိၣ်လၢသးချံတဘ့ၣ်အံၤ ဖျဲးမးလီၤဒီး သးကပြၢတၢ်ဒီးနၤ, ဘၣ်ဆၣ်သးအိၣ်တ့ၢ်လၢနလီၢ်ခံဟီဒီး, ဒီးယိၤန့ၣ် အသးတမံသဘိၣ်မူဘၣ်. ဒီးလၢတၢ်န့ၣ်အဃိန့ၣ် အဝဲစံးဝဲဒၣ်သဘိၣ်မူလၢ ပကပြၢကဒီးအသီတဘျီန့ၣ်လီၤ. ဒီးအဝဲက့ၤစးထီၣ်ဒီးအခီၣ်ထံးအသီတဘျီန့ၣ်လီၤ. တၢခံသၢန့ၣ် ယိၤန့ၣ် ဝၤဝဲဒၣ်ချံလီၤ, ဝၤလဲၤလူလီၤ, အချံန့ၣ်လဲၤရဲၣ်ရဲၣ်လီၤ. ဒီးမ့မ့ၢ် သဘိၣ်မူတခီန့ၣ် အချံန့ၣ် ဟူးဒၣ်ကိးကးကိးကးလၢတၢ်လီၢ်ဖဲန့ၣ်လီၤ. ဝၤဝဲအခိၣ် က့ၤလၢအခံ, ဝၤဝဲအခံ က့ၤလၢအခိၣ်, ဒီးမၤယံာ်ယံာ်ဒီးထံၣ်ဝဲဒၣ်လၢ ယိၤအချံန့ၣ် လဲၤဖးယံာ်လံအဃိသတးဒီး အဝဲဂဲၤဆၢထၢၣ်ဒီး စံးဝဲဒၣ် ချံဖးသူဧၢ, ဂဲၤဆၢထၢၣ်လူၤယိၤအချံတက့ၢ်. ဒီးတဘျီဃီန့ၣ် သဘိၣ်မူအချံ ချံသ့ၣ်တဘ့ၣ်န့ၣ် ဂဲၤဆၢထၢၣ်လဲၤဝဲဒၣ်ရဲၣ်ရဲၣ်, လဲၤလဲၤလဲၤဒီး လူၤယိၤအခံချုး, လူၤယိၤအခံချုးဒီး ဘျီနုာ်ဝဲဒၣ် ယိၤအချံအမဲာ်, ဘျီနုာ်ဝဲဝံၤဒီး သဘိၣ်မူန့ၣ် တုၤလၢတၢ်ပာ်ပနီၣ်အလီၢ်လၢယိၤအမဲာ်ညါန့ၣ်လီၤ. ဒီးတုၤမ့ၢ်သဘိၣ်မူလဲၤတုၤဒီး အိၣ်ခိးဝဲဒၣ်ယိၤ, ဒီးတုၤယိၤဟဲတုၤဒီး သဘိၣ်မူစံးအီၤလၢ ဒီးနကပြၢတၢ်ဒီးသး, နအိၣ်တ့ၢ်လၢသးလီၢ်ခံ မ့ၢ်နကမၤဒ်လဲၣ်. ဒီးယိၤန့ၣ်အသးတမုာ်ဘၣ်, ယိၤန့ၣ်စံးကဒီးဝဲသဘိၣ်မူလၢ ဒ်လဲၣ်ဂ့ၤဒ်လဲၣ်ဂ့ၤ တံတံတတီသၢဘျီ ပကမၤသၢဘျီန့ၣ်လီၤ. ဒီးအဝဲက့ၤစးထီၣ်ကဒီးလၢအခီၣ်ထံးအသီတဘျီန့ၣ် မၤဝဲဒ်န့ၣ်လီၤ. ယိၤအချံန့ၣ် လဲၤရဲၣ်ရဲၣ်လီၤ. မ့မ့ၢ်သဘိၣ်မူအချံတဘ့ၣ်န့ၣ် ဟူးဒၣ်ကိးကးကိးကး, ဝၤဝဲအခိၣ် တၢ်လဲၤလၢအခံ, ဝၤဝဲအခံ က့ၤလၢအခိၣ်, ဝံၤဝီၤဝံၤဝီၤဖဲန့ၣ်လီၤ. ဒီးတုၤယိၤလဲၤဒၣ်ယံာ်ထီၣ်ယံာ်ထီၣ်ဒီး သဘိၣ်မူန့ၣ် စံးဘၣ်ဒီးအချံ, ချံဖးသူဧၢ, ဂဲၤဆၢထၢၣ်လူၤယိၤအချံတက့ၢ်. ဒီးအချံန့ၣ် လဲၤဝဲဒၣ်ရဲၣ်ရဲၣ်ရဲၣ်, လူၤယွၤခံချုး, လူၤယွၤခံချုးဝံၤဒီး ဘျီန့ၢ်ဝဲဒၣ်ယွၤမဲာ်, ဘျီန့ၢ်ဝဲဒၣ်ယွၤမဲာ်ဝံၤဒီး သုးဘိၣ်မူန့ၣ် လဲၤတုၤဝဲဒၣ်လၢတၢ်ပာ်ပနီၣ်အလီၢ်လၢယွၤမဲာ်ညါန့ၣ်လီၤ. ဒီးသုးဘိၣ်မူန့ၣ် စံးဝဲဒၣ်ယိၤလၢ နကပြၢတၢ်ဒီးသးန့ၣ် သးမၤနၢၤနၤသၢဘျီလၢာ်လီၤ. ခီဖျိလၢသးမၤနၢၤနၤသၢဘျီလၢာ်အဃိ, နတၢ်ထူးတၢ်တီၤ နတၢ်ဖိတၢ်လံၤလၢ နဟဲဆှၢသ့ၣ်တဖၣ်အံၤန့ၣ် ကဲထီၣ်သးတၢ်ခဲလၢာ်လီၤ. ဒီးယိၤန့ၣ် မၤတၢ်တသ့ဒၣ်နီတမံၤဘၣ်. ခီဖျိလၢ အတနၢၤဝဲဒၣ်သုးဘိၣ်မူအဃိ, တၢ်ဖိတၢ်လံၤလၢဟဲတီဝဲသ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်ဆူ သုးဘိၣ်မူအစုပူၤခဲလၢာ်ခဲဆ့န့ၣ်လီၤ. ဒီးယိၤလၢအဟဲပြၢတၢ်ဒီးသုးဘိၣ်မူသ့ၣ်တဖၣ်န့ၣ် အဝဲအတၢ်ပညိၣ်အိၣ်ဒ်လဲၣ်န့ၣ် ယဖုအီၤဒုး တဲဝဲလၢသးတသ့ၣ်ညါလီၤတံၢ်ဘၣ်. ဒီးလၢအပူၤကွံာ်န့ၣ် ဃိးက့ၤတၢ်လီၢ်န့ၣ် တၢ်ထူးတၢ်တီၤအိၣ်ဝဲဒၣ်တခါလီၤ. လၢကီၤလၤဝါမၤနီၣ်ဃာ်ဝဲ ကီၤလၤဝါစၢဃာ်ဝဲလၢပျံၤထး, ဒီးတဘျီန့ၣ် တရူးန့ၣ် ကဟဲမၤဝဲလီၤ. ဘၣ်ဆၣ်ဒီး ကီၤလၤဝါန့ၣ်တအဲၣ်ဝဲဘၣ်. ကီၤလၤဝါစံးအီၤလၢ နမ့ၢ်မၤန့ၣ် ကစၢၢ်ကလိထံကျိထံကွၢ် ကဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးဘၣ်သ့ၣ်သ့ၣ် ယဖုန့ၣ်တဲဝဲဒၣ်လၢ တၢ်ထူးတၢ်တီၤအိၣ်ဖဲန့ၣ်တခါန့ၣ် ယိၤန့ၣ်ကသ့ၣ်ညါဘၣ်ဖုးဝဲအဃိသတးဒီး ကဟဲပြၢတၢ်ဒီးသုးဘိၣ်မူလီၤ. ပြၢဝဲမ့ၢ်နၢၤဘၣ်ဖုးဒီး ကမၤဝဲဒၣ်တၢ်ထူးတၢ်တီၤတခါန့ၣ်လီၤ. ဒီးတၢ်ထူးတၢ်တီၤလၢအအိၣ်ဖဲန့ၣ်န့ၣ် ယဆိကမိၣ်လၢပှၤသူၣ်က့သးပှၢ်လၢအအိၣ်ပၢၤမုၢ်အိၣ်လီၤလံၤဖဲန့ၣ်သ့ၣ်တဖၣ်န့ၣ် ကသ့ၣ်ညါဝဲလီၤ. ဒီးအဒိၣ်အအါ ဘၣ်သ့ၣ်သ့ၣ် တၢ်ထူးတၢ်တီၤလၢ ကီၤလၤဝါမၤနီၣ်ဃာ်န့ၣ် အနံၣ်ယံာ်လါထီဒီး ကဒိၣ်ဘၢ ကလီၤဘၢကွံာ်ဝဲဒၣ်လၢဟီၣ်ခိၣ်လာ်န့ၣ်လီၤ. ဒီးဖဲန့ၣ်ဝံၤအလီၢ်ခံန့ၣ် သုးဘိၣ်မူလၢအမၤန့ၢ်ဝဲဒၣ်တၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်လၢ ယိၤသ့ၣ်တဖၣ်အအိၣ်န့ၣ် ဟံးဃာ်ပာ်ဃာ်ဝဲဝံၤဒီး တချုးလၢအမိၢ်ဟးအိၣ်ကၠီလၢတၢ်လီၢ်အသီတတီၤန့ၣ် အဝဲခူၣ်လီၤဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤဖဲဃိးက့ၤတၢ်လီၢ်န့ၣ်လီၤ. ဒီးတၢ်ထူးတၢ်တီၤလၢသုးဘိၣ်မူခူၣ်လီၤဝဲသ့ၣ်တဖၣ်န့ၣ် ပှၤတနီၤနီၤထံၣ်ဝဲလီၤ. ဘၣ်ဆၣ်ဒီးအဝဲသ့ၣ်တတဲဝဲဘၣ်. ဒီးပှၤတနီၤနီၤန့ၣ် အဲၣ်ဒိးဃုထံၣ်ဝဲဒၣ်တၢ်ထူးတၢ်တီၤတခါလီၤ. ဘၣ်ဆၣ်ဒီးအဝဲသ့ၣ်တထံၣ်ဝဲဘၣ်န့ၣ်လီၤ. ဒီးဖဲသုးဘိၣ်မူန့ၣ် ခူၣ်လီၤဝဲဒၣ်အတၢ်ထူးတၢ်တီၤဝံၤအလီၢ်ခံန့ၣ် အမိၢ်က့ၤအိၣ်ကၠီလၢတၢ်လီၢ်အသီတတီၤန့ၣ်လီၤ. တၢ်လီၢ်န့ၣ် ကိးဝဲဒၣ်အမံၤလၢ ပိာ်ပှဲၤလူၢ် အိၣ်ဘူးဝဲဒၣ်ဒီးပျီကပၤန့ၣ်လီၤ. ဒီးတၢ်လီၢ်လၢသုးဘိၣ်မူအမိၢ်က့ၤအိၣ်ကၠီအီၤ လၢအမ့ၢ်ဝဲဒၣ် ပိာ်ပှဲၤလူၢ်န့ၣ် အိၣ်ဝဲဒၣ်ဒီး ပျီဖိတဘ့ၣ်, ဒီးအိၣ်ဝဲဒၣ်လၢဆှိတိၤအကပၤန့ၣ်လီၤ. ဒီးတၢ်လီၢ်လၢယဖးထီၣ်လၢအမ့ၢ်ဝဲဒၣ် ပိာ်ပှဲၤလူၢ် အိၣ်ဝဲဒၣ်လၢပျီဖိအကပၤလၢ သုးဘိၣ်မူအမိၢ်က့ၤအိၣ်ကၠီန့ၣ် ပှၤသူၣ်က့သးပှၢ်လၢအအိၣ်မူဒံးလၢမုၢ်မဆါတနံၤန့ၣ် ကနၢ်ဟူဘၣ်ဝဲ ကသ့ၣ်ညါဘၣ်ဝဲ, ဒီးတနီၤန့ၣ် ကအိၣ်ကဆိးဘၣ်ဖုးလၢ တၢ်လီၢ်အဝဲန့ၣ် ကအိၣ်ဝဲဒၣ်သ့သ့န့ၣ်လီၤ. ဒီးတုၤမ့ၢ်သုးဘိၣ်မူန့ၣ် အမိၢ်က့ၤအိၣ်ကၠီဖဲတၢ်လီၢ်လၢအမ့ၢ်ဝဲဒၣ် ပိာ်ပှဲၤလူၢ်ဝံၤအလီၢ်ခံဒီး အဝဲတုၤအနီၢ်ဒိၣ်ထီၣ်ပိာ်သးခွါထီၣ်ဘီန့ၣ် အဝဲဟးထီၣ်ဝဲဒၣ်ဖဲ ပိာ်ပှဲၤလူၢ်တၢ်လီၢ်ထဲတဂၤဒီး အမိၢ်န့ၣ်အိၣ်တ့ၢ်ထီၣ်ဝဲဒၣ်လၢခံန့ၣ်လီၤ. ဒီးအဝဲဟးထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီး အဝဲလဲၤဆူတၢ်လီၢ်လၢအမ့ၢ်ဝဲဒၣ် လူၢ်သီခိၣ်ဟီၣ်ကဝီၤန့ၣ်လီၤ. ဒီးဖဲသုးဘိၣ်မူန့ၣ် အဝဲလဲၤတုၤလၢလူၢ်သီခိၣ်ဟီၣ်ကဝီၤန့ၣ် ဟးဆှၣ်တရံးဝဲဒၣ် လူၢ်သီခိၣ်ကစၢၢ် ခဲလၢာ်ခဲဆ့, ဒီးဟးဝ့ၤဟးဝီၤဝဲဒၣ်လၢ လူၢ်သီခိၣ်အဝံၣ်လၢ်, ဒီးဟးဝ့ၤဟးဝီၤဟဲလီၤတုၤဝဲဒၣ်ဆူ ပနၢ်ပၢၢ်ခိၣ်န့ၣ်လီၤ. ဒီးဖဲသုးဘိၣ်မူန့ၣ် လဲၤအိၣ်ဝဲဒၣ်လၢလူၢ်သီခိၣ်ဟီၣ်ကဝီၤအဆၢကတီၢ်န့ၣ် အဝဲလဲၤဝဲဒၣ်ဆူ ပှၤခုနၢ်သ့ၣ်ပၢၢ် ဖဲပှၤကျီၢ်နီၣ်အဆၢကတီၢ်န့ၣ် အဝဲပာ်လီၤန့ၢ်ဝဲဒၣ် ပှၤကျီၢ်နီၣ်ဖိသ့ၣ်တဖၣ်န့ၣ် လၢလံာ် စံးဝဲဒၣ်လၢသးပာ်လီၤန့ၢ်သုလံာ်ဖဲအံၤ, သုမ့ၢ်က့ၤဒီးက့ၤစိာ်အီၤန့ၣ်တက့ၢ်. ဒီးသုးဘိၣ်မူန့ၣ် အဝဲဟးပာ်လီၤဝဲဒၣ် လံာ်လၢပှၤကျီၢ်နီၣ်ဖိသ့ၣ်တဖၣ်န့ၣ် အခုၣ်ပူၤလၢသ့ၣ်ခိၣ်ဆၢၣ်ခံန့ၣ်လီၤ. ဒီးတုၤမ့ၢ်တၢ်ဆၢကတီၢ်ဘၣ်မုၢ်ဟါဒီး ပှၤကျီၢ်နီၣ်ဖိသ့ၣ်တဖၣ်န့ၣ် က့ၤဒီး တက့ၤစိာ်လၢသုးဘိၣ်မူအလံာ်ဘၣ်. မ့မ့ၢ်တခီ က့ၤတၢ်ရဲၣ်ဝဲ ကိးမုၢ်ဟါကိးမုၢ်ဟါ ယံာ်ယံာ်ဒီး သုးဘိၣ်မူအလံာ်န့ၣ် လီၤတဲာ်ဝဲဒၣ်လၢ သ့ၣ်ခိၣ်ဆၢၣ်ခီၣ်ထံးဒီး မူခိၣ်စူၤဘၣ်အီၤ ပအူအံာ်ဃ့အီၤဒီး ဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးဖဲသုးဘိၣ်မူန့ၣ် အဝဲအိၣ်မူဒီးဟးဝ့ၤဟးဝီၤဖဲလူၢ်သီခိၣ်အဂုၤအလၢ်အဆၢကတီၢ်န့ၣ် အဝဲအိၣ်စ့ၢ်ကီးဒီး တၢ်စံးတၢ်ကတိၤလၢအမ့ၢ်တၢ်ဟီၣ်ပာ်သ့ၣ်တဖၣ် တဆီဘၣ်တဆီန့ၣ်လီၤ. ဒီးဖဲအဝဲအိၣ်ဖဲန့ၣ်ဝံၤအလီၢ်ခံဒီး အဟီၣ်တၢ်ဝံၤန့ၣ် အဝဲဟးထီၣ်ဝဲဒၣ်ဖဲ လူၢ်သီခိၣ်ဒီး က့ၤဝဲဒၣ်ဆူ တၢ်လီၢ်အသီတတီၤလၢအမ့ၢ်ဝဲဒၣ် ဆ့ထါန့ၣ်လီၤ. ဒီးတၢ်လီၢ်လၢသုးဘိၣ်မူက့ၤအိၣ်လၢအမ့ၢ်ဝဲဒၣ် ဆ့ထၣ်န့ၣ် အိၣ်ဘူးလိာ်အသးဒီး ပနၢ်ဝါပျီ, သီတကူၣ်, ဆ့ထၣ်န့ၣ် အိၣ်ဝဲဒၣ်လၢ ထံဝၤအံၤတပၤ, ဒီးသီတကူၣ်န့ၣ် အိၣ်ဝဲဒၣ်လၢ ထံဝၤလၢန့ၣ်တပၤ, အိၣ်ဘူးလိာ်စ့ၢ်ကီးအသးဒီးတခိးပှၢ်န့ၣ်လီၤ. ဒီးတၢ်လီၢ်လၢယဖးထီၣ်ခဲခဲအံၤန့ၣ် ပှၤသူၣ်က့သးပှၢ်လၢအအိၣ်လၢတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကနၢ်ဟူဘၣ်ဝဲဒီး ကအိၣ်ဘၣ်ဆိးဘၣ်ဝဲလၢအပူၤန့ၣ်လီၤ. ဒီးတုၤမ့ၢ်သုးဘိၣ်မူန့ၣ် အဝဲက့ၤဝဲဒၣ်ဖဲတၢ်လီၢ်လၢအမ့ၢ်ဝဲဒၣ် ဆ့ထၣ်ဝံၤလီၢ်ခံဒီး အဝဲတ့ထီၣ်ဝဲဒၣ် ကၠီတဖျၢၣ်န့ၣ်လီၤ. ဒီးပှၤလဲၤထီၣ်ဘူၣ်ထီၣ်ဘါ, ပှၤလဲၤဟံးန့ၢ်ဝဲဒၣ် တၢ်ကူတၢ်သိးန့ၣ်လီၤ. ဒီးပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် လဲၤထီၣ်ဘူၣ်ထီၣ်ဘါဒီး လဲၤဃ့ကညးတၢ်ဒ်သိး ကဒိးန့ၢ်ဘၣ်ဝဲဒၣ် တၢ်ကူတၢ်ကၤန့ၣ်လီၤ. ဒီးလၢအတၢ်ဃ့ကညးအပူၤန့ၣ် အတၢ်ဟဲကွံာ်လီၤန့ၢ်အီၤတၢ်ကူတၢ်သိးအါမးန့ၣ်လီၤ. ဘၣ်ဆၣ်ဒီး ပှၤထံဖိကီၢ်ဖိသ့ၣ်တဖၣ်န့ၣ် အဝဲတထံၣ်ဝဲအနီၢ်ကစၢ်လၢၤဘၣ်. ဒီးသုးဘိၣ်မူန့ၣ် အိၣ်ဆိးဝဲဒၣ်ဖဲ ဆ့ထၣ်ဒီး အဝဲလဲၤတ့ထီၣ်ကဒီးဝဲဒၣ် ဃိာ်တဖျၢၣ်လၢတၢ်လီၢ်လၢအမ့ၢ်ဝဲဒၣ် ကျီပိာ်ခိၣ်, မ့တမ့ၢ် ကျီမီၤခိၣ်, အိၣ်ဘူးဒီးပှၢ်ကၠါခိၣ်, လၢအဝဲလဲၤကျီနီၣ်ဝဲဒၣ် ချၢၣ်ဒ့အလီၢ်န့ၣ်လီၤ. ဒီးတၢ်လီၢ်လၢယဖးထီၣ်ခဲခဲအံၤန့ၣ် ဘၣ်သ့ၣ်သ့ၣ်ပှၤသူၣ်က့သးပှၢ်သ့ၣ်တဖၣ်န့ၣ် ကနၢ်ဟူဘၣ်ဝဲ, ကလဲၤအိၣ်လဲၤဆိးဘၣ်ဝဲ လၢတၢ်လီၢ်အဝဲန့ၣ် ကအိၣ်ဝဲဒၣ်န့ၣ်လီၤ. ဒီးသုးဘိၣ်မူန့ၣ် ယဖုတဲဘၣ်ယၤလၢ အဝဲကိးလီၤအကစၢ်လၢ သးမ့ၢ်ကစၢ်ယွၤလီၤ. ဒီးအဝဲ လဲၤကျီနီၣ်ဝဲဒၣ် ချၢၣ်ဒ့တၢ်လီၢ်န့ၣ် မၤနီၣ်ဃာ်ဝဲလၢထါဒီး စံးဝဲဒၣ်, ယွၤက့ၤယွၤကျီနီၣ်ချၢၣ်ဒ့, ချၢၣ်ဒိးစၢ်ယွၤခိၣ်ဝံၤက့ၤ. ဒီးသုးဘိၣ်မူန့ၣ် အဝဲအိၣ်ဝဲဒၣ်ဖဲန့ၣ်ဝံၤ, ဒီးအဝဲဟီတၢ်လၢ အဟးဝ့ၤအဝီၤလၢ လူၢ်သီခိၣ်ဟီၣ်ကဝီၤဝံၤအလီၢ်ခံဒီး အဝဲစံးဝဲဒၣ်လၢ သးအိၣ်မူလၢဟီၣ်ခိၣ်ချၢအံၤတဘူၣ်ဘၣ်. ဟီၣ်ခိၣ်ချၢအံၤန့ၣ် အိၣ်ပှဲၤထဲတၢ်အၢတၢ်သီတၢ်ကိၢ်တၢ်ဂီၤလီၤ. အဃိသတးန့ၣ် သးအိၣ်မူလၢဟီၣ်ခိၣ်ချၢတဘူၣ်ဘၣ်, သးကက့ၤလီၤ. ဒီးတချုးလၢသုးဘိၣ်မူက့ၤဒံးအဆၢကတီၢ်န့ၣ် အဝဲမၤလိာ်ပာ်ဝဲဒၣ် ထံဖိကီၢ်ဖိသ့ၣ်တဖၣ်န့ၣ် တဲဝဲဒၣ်လၢ သုမ့ၢ်အိၣ်တ့ၢ်လၢလီၢ်ခံန့ၣ် ဒီနူၤဒီနၢ်, ဘိးခိၣ်ဘိးနၢ်, လူၤကနၣ်ဒီးဒိကနၣ်မၤထွဲတၢ်သိၣ်တၢ်သီန့ၣ်တက့ၢ်. ဒီးသုးဘိၣ်မူန့ၣ် စံးစ့ၢ်ကီးဝဲဒၣ်ထံဖိကီၢ်ဖိလၢ တပိာ်တလိာ်ပဒဲတဒုန့ၣ် တဘၣ်အိၣ်မူတဂ့ၤ. သုမ့ၢ်အိၣ်မူဒီးမၤဒ်န့ၣ်န့ၣ် တၢ်အၢတၢ်သီသုဒုၣ်သုဒါ ကမၤနၢၤသုညီကဒၣ်လီၤ. ဒီးလၢတၢ်န့ၣ်အဃိန့ၣ် သုကဘၣ်အိၣ်ဃူအိၣ်ဖိး, ဝၤအါဘိဝၤတဲာ်ထံ, ပှၤအါဂၤန့ၣ် ပှၤဝံၤတၢ်မံလီၤ. ဒီးဖဲသုးဘိၣ်မူကက့ၤအဆၢကတီၢ်န့ၣ် အဝဲမၤလိာ်ပာ်ဝဲဒၣ် ပှၤကူပှၤကညီထံဖိကီၢ်ဖိသ့ၣ်တဖၣ်န့ၣ် တဲဝဲဒၣ်လၢထါဒ်အံၤ, အိၣ်လၢကျဲဘှီထီၣ်ဒဲဖိ, ပၢ်ယွၤလၢမူကလ့ၢ်လိၤ. ဒီးသုးဘိၣ်မူန့ၣ် အဝဲစံးဘၣ်စ့ၢ်ကီးထံဖိကီၢ်ဖိသ့ၣ်တဖၣ်လၢ သုအိၣ်တ့ၢ်လၢလီၢ်ခံန့ၣ် ကတဲာ်ကတီၤအံးထွဲကွၢ်ထွဲန့ၢ် သးတၢ်လီၢ်တၢ်ကျဲန့ၣ်တက့ၢ်. သးမ့ၢ်က့ၤဒီး သးတဟဲလၢၤဘၣ်. ဒီးမုၢ်ဆ့ၣ်ထီၣ်တနံၤန့ၣ် သုးဘိၣ်မူန့ၣ် အဝဲကက့ၤလီၤ. လၢတချုးကက့ၤအဆၢကတီၢ်န့ၣ် အဝဲမၤလိာ်ထွဲဝဲဒၣ် ထံဖိကီၢ်ဖိသ့ၣ်တဖၣ် ပှၤကူပှၤကညီသ့ၣ်တဖၣ်လၢ သုအိၣ်တ့ၢ်လၢလီၢ်ခံန့ၣ် သုမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤန့ၣ် ဃ့ၢ်ဆူမုၢ်ထီၣ်တက့ၢ်. တဘၣ်ဃ့ၢ်ဆူမုၢ်နုာ်တဂ့ၤ. ဒီးသးက့ၤန့ၣ် ကွၢ်လၢသးချၢၣ်မ့ၢ်ဒိးစၢ်န့ၣ် သးကဟဲက့ၤကဒါဒံးလီၤ. ဒီးတုၤမ့ၢ်သုးဘိၣ်မူန့ၣ် အဝဲစံးဘၣ်တဲဘၣ်ဝဲဒၣ်ပှၤကူပှၤကညီသ့ၣ်တဖၣ်ဝံၤဒီး မုၢ်ဆ့ၣ်ခီန့ၣ် အဝဲက့ၤဝဲဒၣ်လီၤ. အဝဲက့ၤပူၤဝဲဒၣ်တသီဝံၤအလီၢ်ခံန့ၣ် ပယီၤသ့ၣ်တဖၣ်န့ၣ် လဲၤဃိလီၤဝဲဒၣ်သုးဘိၣ်မူအဟံၣ်အဃီ, ဒီးဟံးန့ၢ်ဝဲဒၣ်အသ့ၣ်ပာ်သ့ၣ်ကု, ဒီးက့ၤတ့ထီၣ်ဘှီထီၣ်ဝဲဒၣ်အဟံၣ်အဃီန့ၣ်လီၤ. ဒီးဖဲပယီၤသ့ၣ်တဖၣ်န့ၣ် ဃိလီၤဝဲဒၣ်သုးဘိၣ်မူအဟံၣ်အဃီအဆၢကတီၢ်လၢ ကက့ၤတ့ထီၣ်အဟံၣ်အဃီန့ၣ် ပှၤကညီသ့ၣ်တဖၣ်န့ၣ် လဲၤတဲဝဲဒၣ်ပယီၤ ဘၣ်ဆၣ်ဒီးပယီၤန့ၣ် တဒိကနၣ်ဝဲဘၣ်ဒီး ဒူဒိၣ်န့ၢ်ပှၤကညီတက့ၢ်လီၤ. ဒီးသုးဘိၣ်မူစံးစ့ၢ်ကီးဝဲဒၣ်လၢ သးချၢၣ်မ့ၢ်ဒိးစၢ်န့ၣ် သးကဟဲက့ၤကဒါက့ၤလီၤ. ဒီးဖဲသုးဘိၣ်မူအချၢၣ်ဟဲဒိးစၢ်ဒီးတစဲးအဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် လဲၤကုၢ်ဝဲဒၣ်သုးဘိၣ်မူအချၢၣ်လၢမ့ၣ်အူဒီး သုးဘိၣ်မူအချၢၣ်န့ၣ် ဒိးစၢ်ဝဲတကဲလၢၤဘၣ်ဒီး သံဝဲဒၣ်တခီပၤန့ၣ်လီၤ. ဒီးမ့ၢ်လၢပယီၤန့ၣ် လဲၤကုၢ်ဝဲဒၣ်သုးဘိၣ်မူအချၢၣ်လၢမ့ၣ်အူဒီး သုးဘိၣ်မူအချၢၣ်န့ၣ် သံဒီးတဒိးစၢ်လၢၤဘၣ်အဃိ သိၣ်ဘိမူန့ၣ် တုၤမုၢ်မဆါတနံၤန့ၣ် တဟဲက့ၤကဒါလၢၤဘၣ်န့ၣ်လီၤ. ဒီးလၢယတၢ်ဟဲတဲဝဲဒၣ် သိၣ်ဘိမူအိၣ်ဖျဲၣ်ထီၣ်အဂ့ၢ်, ဒီးတုၤလၢအကတၢၢ်အဝဲအံၤန့ၣ်, ဒ်သိးယဖုဟဲတဲပၠးယၤတဲယုာ်ယၤအသိးဒီး, ယဟဲတဲဒုးနၢ်ဟူယဒီပုၢ်ဝဲၢ် သရၣ်သမါလၢအတနၢ်ဟူဘၣ်ဝဲသ့ၣ်တဖၣ်န့ၣ်လီၤ. ဒီးအဒိၣ်အါ တၢ်လီၢ်တၢ်ကျဲလၢသိၣ်ဘိမူက့ၤအိၣ်ဝဲဒၣ် တၢ်လီၢ်လၢအမ့ၢ်ဝဲဒၣ် ဆ့ထၣ် လၢအအိၣ်ဘူးဒီးပနၢ်ဝါပျီသီတကူၣ် အိၣ်ဘူးဒီး ဆီမံၤလူၢ် ပံၤပၢၢ်ခိၣ်န့ၣ်, ဘၣ်သ့ၣ်သ့ၣ် ပပှၤကလုာ်ကညီဖိ ကအိၣ်မူကအိၣ်ဂဲၤ ဒီးကနၢ်ဟူဘၣ်ဝဲဒၣ်တၢ်လီၢ်အဝဲအံၤလီၤ. ဒီးလၢစိၤဆၢကတီၢ်ဒီးမုၢ်မဆါတနံၤန့ၣ် ပပှၤကလုာ်ကညီဖိ ကအိၣ်စ့ၢ်ကီးလၢတၢ်လီၢ်အဝဲအံၤန့ၣ်လီၤ. ဒီးခဲခဲအံၤန့ၣ် ယကဟဲတဲဒုးနၢ်ဟူစ့ၢ်ကီး ယဒီပုၢ်ဝဲၢ်လၢ ပှၤကညီအဝံ ဝံသိၣ်ဘိမူအတၢ်ဟီအဖျၢၣ် 10 န့ၣ်လီၤ. ဒီးဘၣ်ဃးဒီးဝံသိၣ်ဘိမူအတၢ်ဟီန့ၣ် ပကလဲၤခီဖျိဒီးအိၣ်မူကပူၤကွံာ်လံတနီၤလံ, ဒီးပကအိၣ်မူဘၣ်လၢစိၤဆၢကတီၢ်ခဲအံၤမုၢ်မဆါတနံၤကအိၣ်ဝဲဒီး, ဒီးဝံသိၣ်ဘိမူအတၢ်ဟီန့ၣ် တတုၤဃီၤဒံးဝဲန့ၣ် ကအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. ဒီးဝံသိၣ်ဘိမူအတၢ်ဟီတၢတၢတဖျၢၣ်န့ၣ် စံးဝဲဒၣ်, ဖိသ့ၣ်လံၤသ့ၣ်ဧၢ, မုၢ်ကအိၣ်တနံၤန့ၣ် ကုထိၣ်ပြံးကဖးထီၣ်လၢဃိာ်လိာ်ကျိနံၤခိၣ် ဂီၤမုၢ်ထူၣ်ဒီး ကလီၤဘှံးကွံာ်ဝဲလီၤ. ဒီးဘၣ်ဃးဒီးဝံသိၣ်ဘိမူအတၢ်ဟီတၢတၢတဖျၢၣ်အံၤန့ၣ် ပလဲၤခီဖျိပူၤဝဲလံန့ၣ်လီၤ. မ့ၢ်အဂ့ၢ်ဒ်လဲၣ်, စးထီၣ်လၢ 1994 95 အဆၢကတီၢ်န့ၣ် ပပှၤကလုာ်ကညီဖိ အိၣ်သူၣ်လီၤအသးလၢဃိာ်လိာ်ကျိအနံၤခိၣ်, စးထီၣ်လၢတဃီထၣ်စီၤထၣ် လီၤဝဲဒၣ်တဆီတဆီ တုၤလီၤလၢ သူမှဲထၣ်, ဒီးပပှၤကလုာ်န့ၣ် အိၣ်လၢဃိာ်လိာ်ကျိအနံၤခိၣ်န့ၣ် သူၣ်ထီၣ်ဝဲဒၣ်အဟံၣ် တဖျၢၣ်တဖျၢၣ်တဖျၢၣ်, ဒီးဒုးထီၣ်ဝဲဒၣ်အခိၣ်လၢ လၢ်ထၢအလၢ်န့ၣ် ဖျါဝဲဒၣ်ဒ် ကုထိၣ်ပြံးထီၣ်အသိးဒီး လၢတၢ်ဆၢကတီၢ်တဖျါမဲာ်အတီၢ်ပူၤန့ၣ် ဒဲသ့ၣ်ဟံၣ်ဃီသ့ၣ်တဖၣ်န့ၣ် လီၤမိၢ်လီၤမၢ်ဝဲဒၣ်န့ၣ်လီၤ. ဒီးဝံသိၣ်ဘိမူအတၢ်ဟီခံဖျၢၣ်တဖျၢၣ်လၢအမ့ၢ်ဝဲဒၣ်, မုၢ်ကအိၣ်တနံၤန့ၣ် ဖိသ့ၣ်လံၤသ့ၣ်ဧၢ, ထိၣ်ကျိးကတၢၢ်ထီကတၢၢ်လီၤလၢ ဃိာ်လိာ်ကျိအပူၤ, တနီၤကယုၢ်ထံ တနီၤကထီၣ်ဖီလီၤ. ဒီးဝံသိၣ်ဘိမူအတၢ်ဟီခံဖျၢၣ်တဖျၢၣ်အံၤန့ၣ် တချုးလၢမၤနၢၤပျီလီၤဒံးဘၣ်အဆၢကတီၢ်န့ၣ် ပကထံၣ်ဘၣ်လၢဃိာ်လိာ်ကျိအပူၤန့ၣ် ချံသ့ၣ်တဖၣ်န့ၣ် အိၣ်ဝဲအါမးလီၤ. ဒီးလၢတၢ်ဆၢကတီၢ်ဂ့ၤအဃိသတးန့ၣ် ချံသ့ၣ်တဖၣ်န့ၣ် တၢၢ်ထီတၢၢ်လီၤ တနံၤဘၣ်တနံၤန့ၣ် အါမးဒီး ပပှၤကလုာ်သ့ၣ်ညါစ့ၢ်ကီးဝဲဒၣ်န့ၣ်လီၤ. အဝဲအံၤမ့ၢ်ဒၣ် သိၣ်ဘိမူအတၢ်ဟီခံဖျၢၣ်တဖျၢၣ်န့ၣ် ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဝံသိၣ်ဘိမူအတၢ်ဟီသၢဖျၢၣ်တဖျၢၣ်န့ၣ် စံးဝဲဒၣ်လၢ မုၢ်ကအိၣ်တနံၤန့ၣ် ပှၤကဒါလီၤဂုာ်သ့ၣ်အဘ့ၣ်, ပှၤကမံလၢအခိၣ်, ပှၤကအီထံလၢဂုာ်သ့ၣ်လါအကိာ်ပူၤ, ပှၤကဘိၣ်မ့ၤလၢလၢ်ကၢ်ဝါ, ပှၤကဘံအခိၣ်လၢလါကဲန့ၣ်လီၤ. ဒီးဝံသိၣ်ဘိမူအတၢ်ဟီပာ် သၢဖျၢၣ်တဖျၢၣ်အံၤန့ၣ် မ့ၢ်စ့ၢ်ကီး တၢ်လၢအဘၣ်ဒီးလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပဟဲအိၣ်လၢဒဲကဝီၤပူၤန့ၣ် ပအီထံလၢပဲလိအပူၤ, ထံလၢအဟဲလီၤလၢ ထံကွၢ်ခံန့ၣ် ဟဲယွၤလီၤဝဲဒၣ်လၢပဲလိအပူၤလၢထံကွၢ်ခံဒီး ဟဲတုၤလီၤဝဲဒၣ်ဆူ ပအိၣ်တၢ်လီၢ်, ဒီးပအီထံလၢပဲလိအပူၤန့ၣ် သိၣ်ဘိမူအတၢ်ဟီအဝဲန့ၣ် လၢထီၣ်ပှဲၤထီၣ်ဝဲဒၣ်လၢ မုၢ်တနံၤန့ၣ် ပအီထံလၢဂုာ်သ့ၣ်လါအကိာ်ပူၤန့ၣ် ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဝံသိၣ်ဘိမူအတၢ်ဟီလွံၢ်ဖျၢၣ်တဖျၢၣ်န့ၣ် စံးဝဲဒၣ်, မုၢ်ကအိၣ်တနံၤန့ၣ် တၢ်ကဒါလီၤဝဲဒၣ် ချီမုၢ်ဖးလဲၢ်တဘ့ၣ်ဒီး တၢ်ကဘှဲၣ်လီၤဘုလၢအပူၤဒီး ဆီတဖၣ်ကလဲၤအီၣ်ဘုဂီၢ်မုၢ်ဂီၢ်ပၤဝံၤဒီး ပှၤလွံၢ်ဂၤကစၢၢ်ထီၣ်ချီၣ်ဂၤနၢၤဂၤနၢၤဒီး ကလဲၤလူလီၤကွံာ်ဆီသ့ၣ်တဖၣ်ဆူပီၣ်လဲၣ်ပူၤလီၤ. ဒီးဝံသိၣ်ဘိမူအတၢ်ဟီပာ်တဖျၢၣ်အံၤန့ၣ် မ့ၢ်စ့ၢ်ကီးတၢ်လၢအဘၣ်လီၤ. ပမ့ၢ်ဆိကမိၣ်န့ၣ် ပဟဲအိၣ်လၢဒဲကဝီၤပူၤန့ၣ် ပလဲၤအီၣ်သကိးဝဲဒၣ် ဘုဖီတဖီဃီ လၢတၢ်လီၢ်တတီၤဃီလီၤ. ဒီးတုၤမ့ၢ်တၢ်ဆၢကတီၢ်ဘၣ်ဒီး ပလဲၤဆူထံဂၤကီၢ်ဂၤ, ပဟဲဆူထံဂၤကီၢ်ဂၤလၢ ပှၤလွံၢ်ဂၤ ဆှၢထီၣ်ပှၤဒီးဟဲလူလီၤပှၤဆူပီၣ်လဲၣ်ပူၤန့ၣ် မ့ၢ်စ့ၢ်ကီးတၢ်လၢအဘၣ်လီၤ. ဒီးပှၤလွံၢ်ဂၤလၢအမ့ၢ်ဝဲဒၣ် ပှၤတၢတဂၤန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်, ခံဂၤတဂၤန့ၣ် မ့ၢ်ဝဲဒၣ်ကီၢ်လၢပကလဲၤ, ဒီးပှၤသၢဂၤတဂၤန့ၣ် မ့ၢ်ဝဲဒၣ် UNHCR, ဒီးပှၤလွံၢ်ဂၤတဂၤန့ၣ် မ့ၢ်ဝဲဒၣ် IOM န့ၣ်လီၤ. ဒီးဝံသိၣ်ဘိမူအတၢ်ဟီယဲၢ်တဖျၢၣ်တဖျၢၣ်လၢအစံးဝဲဒၣ်, မုၢ်ကအိၣ်တနံၤန့ၣ် ဖိသ့ၣ်လံၤသ့ၣ်ဧၢ, ထိၣ်ဖးဒိၣ် ကယူးကၠိၣ်သုလၢတၢ်လီၢ်အဂၤလီၤ. ဒီးဝံသိၣ်ဘိမူအတၢ်ဟီတဖျၢၣ်န့ၣ် မ့ၢ်စ့ၢ်ကီးလၢအဘၣ်လီၤ. ပမ့ၢ်ဆိကမိၣ်လီၤတံၢ်န့ၣ် မ့ၢ်အဂ့ၢ်ဒ်လဲၣ်, ပကလဲၤဆူထံဂၤကီၢ်ဂၤလၢတၢ်လီၢ်အဂုၤအဂၤန့ၣ် ပလဲၤဒိးထီၣ်ဝဲဒၣ်ကဘီယူၤ ပလဲၤဝဲနုာ်ဝဲလၢကဘီယူၤအပူၤန့ၣ် အဝဲအံၤမ့ၢ်ဝဲဒၣ် သုးဘိၣ်မူဒိလီၤဝဲဒၣ်လၢ ထိၣ်ဖးဒိၣ် ကယူၤယိာ်ပှၤဆူ တၢ်လီၢ်အဂုၤအဂၤလၢထံဂၤကီၢ်ဂၤန့ၣ် ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဝံသုးဘိၣ်မူ ပှၤကညီအဝံ အတၢ်ဟီဃုဖျၢၣ်တဖျၢၣ်န့ၣ် စံးဝဲဒၣ် တၢ်ခီၣ်လွံၢ်ခီကဟးထီၣ်, တၢ်ဒိၣ်ကပိာ်ထီၣ်အခံ, ဒီးတၢ်ဒိၣ်လဲၤပူၤဒီး တၢ်ခီၣ်ခံခီကပိာ်ထီၣ်အခံန့ၣ်လီၤ. ဒီးကျဲမုၢ်ကျဲဘိကဘၢၣ်ဃီသွါလီၤ. ဒီးဝံသုးဘိၣ်မူအတၢ်ဟီဃုဖျၢၣ်တဖျၢၣ်အံၤန့ၣ် စံးဝဲဒၣ်လၢတၢ်ခီၣ်လွံၢ်ခီကဟးထီၣ်န့ၣ် ဖဲလၢယဖိသၣ်အခါ ယအိၣ်ဒံးလၢယသဝီ လၢလၢၢ်မုၢ်ပျီအဆၢကတီၢ်န့ၣ် ကျီပနၢ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်အါမးလီၤ. လၢလၢၢ်မုၢ်ပျီအပူၤန့ၣ် ပကထံၣ်ဘၣ်လီၤ. နကွၢ်ဝဲဒၣ် ပျီသ့ၣ်တဖၣ်န့ၣ် အိၣ်ထဲကျီပနၢ်, နဘံၣ်လီၤနမဲာ်ကွံန့ၣ် နကၠီၣ်ထီၣ်န့ၣ် နထံၣ်ထဲကျီလဲလဲဝါတလးပၣ်လၢၢ်မုၢ်ပျီအပူၤန့ၣ်, ဒီးနဘံၣ်လီၤကဒီးနမဲာ်ကွံ နကၠီၣ်ထီၣ်န့ၣ် နထံၣ်ထဲပနၢ်သူလဲလဲ ပနၢ်ဘ့လးန့ၣ်, ပနၢ်ဘ့လးန့ၣ် အိၣ်အကလုာ်ကလုာ်, အနၢၤကြီကြီအိၣ်က့ၤ, အနၢၤခွံၣ်အိၣ်က့ၤ, အနၢၤက့ၣ်ကျီဒီန့ၣ်အိၣ်က့ၤ, ဒီးကျီပနၢ်သ့ၣ်တဖၣ်န့ၣ် အိၣ်အါမးအဃိ နဟးလၢပျီပူၤန့ၣ် နခီၣ်ဘၣ်တိၢ်ထဲ ကျီပနၢ်အံၤလီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်မၤကၤဝဲဒၣ် ကျီပနၢ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤန့ၣ် ပသ့ၣ်ညါဘၣ်န့ၣ်လီၤ. ဒီးဖဲကျီပနၢ်လဲၤပူၤကွံာ်ဝဲဝံၤအလီၢ်ခံန့ၣ် ဖဲ 2004 2005 အဆၢကတီၢ်န့ၣ် တၢ်စးထီၣ်မၤကၤဝဲဒၣ် တၢ်ဒိၣ်လၢအမ့ၢ်ဝဲဒၣ်ကဆီန့ၣ်လီၤ. ဒီးကဆီသ့ၣ်တဖၣ်န့ၣ် ပထံၣ်ဘၣ်န့ၣ် ဟဲထီၣ်ဝဲဒၣ်လၢ သုးက့သၢလၢမုၢ်နုာ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤ. ကဆီန့ၣ် တၢ်မၤကၤအီၤထဲဒၣ် အဆံးဖိ 3 နံၣ် 4 နံၣ် ဖဲအတဖှါနုာ်ဒံးဘၣ်, ဒီးပထံၣ်ဘၣ်စ့ၢ်ကီးလၢ ပှၤဒုးအီအီၤတၢ်နုၢ်ထံ ဒီးပှၤစိာ်ဆါအီၤဆူ ယိၤကီၢ်တၢ်လီၢ်န့ၣ်လီၤ. ဒီးပမ့ၢ်ဟဲဘၣ်လဲၤဘၣ်လၢ ယိၤကီၢ်ပူၤ တၢ်လီၢ်လၢအမ့ၢ်ဝဲကံၢ်မဲဟီၣ်ကဝီၤပူၤန့ၣ် ပကထံၣ်ဘၣ်ဝဲဒၣ် ကဆီသ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးသ့ၣ်ခိၣ်တဂၤဒီးတဂၤန့ၣ် အိၣ်ဒီးကဆီလၢအဒုလၢအဆံးလၢအကယၤန့ၣ်လီၤ. ဒီးပှၤလၢအလဲၤကွၢ်ကီဝဲဒၣ်ကဆီသ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်စ့, ဒီးပှၤလၢအဒိးဝဲဒၣ်ကဆီသ့ၣ်တဖၣ်န့ၣ် ကဘၣ်ဟ့ၣ်ဝဲဒၣ်စ့ဆူသ့ၣ်ခိၣ်အအိၣ်န့ၣ်လီၤ. ဒီးဖဲတၢ်မၤကၤဝဲဒၣ်တၢ်ဒိၣ်ဝံၤအလီၢ်ခံဒီး တၢ်ခီၣ်ခံခီလၢအမ့ၢ်ဝဲဒၣ်ပှၤကညီန့ၣ် ပိာ်ထီၣ်ဝဲဒၣ်အခံန့ၣ်လီၤ. ဒီးဖဲတၢ်စးထီၣ်မၤကၤဝဲဒၣ်တၢ်ခီၣ်ခံခီလၢအမ့ၢ်ဝဲဒၣ်ပှၤကညီန့ၣ် ပဝဲပှၤကညီန့ၣ် တနီၤနီၤန့ၣ် ပကစးထီၣ်ဟးလၢ ယိၤကီၢ်ပူၤလၢ 2005 အိၣ်က့ၤ, 2006 အိၣ်က့ၤ, 2008 အိၣ်က့ၤ, 2009 အိၣ်က့ၤ, လၢပအိၣ်လၢဒဲကဝီၤအါဘ့ၣ်ဒီး ပထွဲထီၣ်ဟးထီၣ်ဝဲဒၣ်တၢ်လီၢ်န့ၣ် တဒ်သိးလိာ်အသးဘၣ်န့ၣ်လီၤ. ဒီးလၢတၢ်န့ၣ်အဃိန့ၣ် သုးဘိၣ်မူတဲဝဲဒၣ်လၢ မုၢ်ကအိၣ်တနံၤန့ၣ် ကျဲမုၢ်ကျဲဘိကဘၢၣ်ဃီသးလီၤ. ခီဖျိလၢ ကျီပနၢ်ကဆီလီၤအါအဃိသတးန့ၣ် ကျဲမုၢ်ကျဲဘိသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢဃီသွါ, မ့ၢ်လၢကျီပနၢ်လီၤအါဒီး ကျဲသ့ၣ်တဖၣ်န့ၣ် ပနၢ်ယီၤဝဲဒီး လီၤယၢၤဝဲဒၣ်တလိၣ် ထီၣ်ကၠိဝဲဒၣ်တလိၣ် လီၤယၢၤဝဲဒၣ်တလိၣ် ထီၣ်ကၠိဝဲဒၣ်တလိၣ်န့ၣ် ကဲထီၣ်က့ၤဝဲဒၣ်လၢဃီသွါန့ၣ်လီၤ. ဒီးဝံသုးဘိၣ်မူအတၢ်ဟီနွံဖျၢၣ်တဖျၢၣ်န့ၣ် စံးဝဲဒၣ်လၢ မုၢ်တြီၢ်ပူၤ သီခါကဆီလီၤအံၣ်ဘီ ခိၣ်ဖၢၣ်ဘီ ပှၤကဆူၣ်ပဒီးအီၤဂီၢ်မုၢ်ထူၣ်လီၤ. ဒီးဝံသုးဘိၣ်မူအတၢ်ဟီတဖျၢၣ်န့ၣ် ဘၣ်သ့ၣ်သ့ၣ်ကပူၤကွံာ်ဝဲန့ၣ်လီၤ. ဘၣ်မနုၤဃိလဲၣ် ပထံၣ်ဘၣ်လၢ 1995 န့ၣ် မၤနၢၤပျီလီၤပှီၢ်ကွံာ် ခီဖျိလၢ ပှၤကညီကဒဲကဒဲနၢ်ပၢၢ်လိာ်ကမၣ်လိာ်အသးဒီး အိၣ်ဒီးတၢ်ဒုးလိာ်ယၤလိာ်အသး ဂီၢ်မုၢ်ထူၣ် ဒီးတုၤလီၤလၢပစိၤဆၢကတီၢ်ခဲအံၤန့ၣ် လီၤဘှံးလီၤကစၢ်ကွံာ်ဝဲဒၣ် တစဲးတစဲးလံန့ၣ်လီၤ. အတၢ်ဟီအံၤန့ၣ် မ့ၢ်စ့ၢ်ကီး တၢ်လၢအလၢထီၣ်ပှဲၤထီၣ်တခါန့ၣ်လီၤ. ဒီးဝံသုးဘိၣ်မူအတၢ်ဟီဃိးဖျၢၣ်တဖျၢၣ်န့ၣ် စံးဝဲဒၣ် မုၢ်တြီၢ်ပူၤ သီခါကယီၢ်ဘျဲၣ် ပှၤကဃုအဘူၣ်အတီၢ် ပှၤတမၤဝဲကအီၣ်ဘၣ်မ့ၢ်ဝါလၢအကစၢ်ဝါအစုညါသးလီၤ. ဒီးဝံသုးဘိၣ်မူအတၢ်ဟီတဖျၢၣ်န့ၣ် ယနီၢ်ကစၢ်ဒၣ်ယဲ ယတသ့ၣ်ညါအခီပညီလီၤတံၢ်လီၤဆဲးဘၣ်. ဒီးဒီပုၢ်ဝဲၢ်လၢအကနၣ်ဝဲဒီးမ့ၢ်သ့ၣ်ညါ နၢ်ပၢၢ်ဝဲဒၣ်အခီပညီဒီး ဟဲတဲပၠးကဒါယၤသ့လီၤ. ဒီးဝံသုးဘိၣ်မူအတၢ်ဟီတဖျၢၣ်န့ၣ် မ့ၢ်တၢ်ဆၢကတီၢ်န့ၣ်မ့ၢ်အပူၤကွံာ်လံဧါ, ဒီးအတၢ်ဟီန့ၣ် တုၤလံဧါ တတုၤလံဧါ, ဒီးမ့တမ့ၢ်ခီန့ၣ် မ့ၢ်ဘၣ်ဖုးတၢ်ဆၢကတီၢ်လၢအပူၤကွံာ်ဖဲ 94 95 အစိၤအဆၢကတီၢ်ဧါန့ၣ် ယတသ့ၣ်ညါစ့ၢ်ကီးဘၣ်န့ၣ်လီၤ. ဒီးဝံသုးဘိၣ်မူအတၢ်ဟီခွံဖျၢၣ်တဖျၢၣ်န့ၣ် စံးဝဲဒၣ် မုၢ်တြီၢ်ပူၤ ဘျၢၣ်ကဆီဝါကဆ့ၣ်နီၤ, သီဘူၣ်သီခါကဒုးတၢ်ယၤတၢ်, ဒီးဝံသဘိၣ်မူအတၢ်ဟီတဖျၢၣ်န့ၣ် ယတသ့ၣ်ညါစ့ၢ်ကီးအခီပညီဘၣ်, ဒီပုၢ်ဝဲၢ်လၢအသ့ၣ်ညါမ့ၢ်အိၣ် မ့ၢ်နၢ်ပၢၢ်မ့ၢ်အိၣ်ဒီး ဟဲတဲပၠးယၤသ့စ့ၢ်ကီးန့ၣ်လီၤ. ဒီးတၢ်ဟီတဖျၢၣ်အံၤန့ၣ် မ့ၢ်အတုၤလံဧါ, မ့ၢ်အတလၢကွံာ်လံဧါ, ဒီးမ့ၢ်တၢ်ဆၢကတီၢ်လၢအတတုၤဒံးဧါန့ၣ် ယတသ့ၣ်ညါစ့ၢ်ကီးဘၣ်. ဒီပုၢ်ဝဲၢ်လၢသ့ၣ်ညါမ့ၢ်အိၣ်န့ၣ် ဟဲတဲပၠးယၤသ့စ့ၢ်ကီးဝဲဒၣ်န့ၣ်လီၤ. ဒီးပှၤကညီအဝံ ဝံသဘိၣ်မူအတၢ်ဟီအဖျၢၣ်တဆံန့ၣ် စံးဝဲဒၣ်, မုၢ်ကအိၣ်တနံၤန့ၣ် မိၢ်ဒီးဖိကလီၤမုၢ်လီၤဖး, ဖိဒီးပၢ်ကဒုးလိာ်ယၤလိာ်အသးလီၤ. ဒီးဝံသဘိၣ်မူအတၢ်ဟီတဖျၢၣ်အံၤန့ၣ် ပမ့ၢ်ဆိကမိၣ်န့ၣ် မ့ၢ်စ့ၢ်ကီးတၢ်လၢအဘၣ်လီၤ. မ့ၢ်အဂ့ၢ်ဒ်လဲၣ် ပလဲၤခီဖျိပူၤလံ ပမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် ဖဲ1995အဆၢကတီၢ်န့ၣ် ပှၤကညီကဒဲကဒဲလၢတၢ်နၢ်ပၢၢ်ကမၣ်လိာ်အသးဒီး ထီဒါလိာ်အသးကဒဲကဒဲ, မၤသံမၤဝီလိာ်အသးကဒဲကဒဲန့ၣ် မိၢ်ဒီးဖိန့ၣ် ဘၣ်လီၤမုၢ်လီၤဖးဒီး ဘၣ်အိၣ်ယံၤလိာ်အသးလီၤ. အဒိၣ်အအါန့ၣ် ပၢ်ဒီးဖိန့ၣ် ဘၣ်ဒုးလိာ်ယၤလိာ်အသး, ဘၣ်မၤသံမၤဝီလိာ်အသး ကဒဲကဒဲန့ၣ်လီၤ. ဒီးလၢတၢ်ဂ့ၢ်အဃိန့ၣ် ဝံသဘိၣ်မူအတၢ်ဟီတဖျၢၣ်န့ၣ် မ့ၢ်စ့ၢ်ကီးတၢ်ဟီလၢအဘၣ်န့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢယတၢ်ဟဲတဲဝံသဘိၣ်မူအိၣ်ဖျဲၣ်ထီၣ်အဂ့ၢ်ဒီး အတၢ်ဟီအဖျၢၣ်တဆံန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. ဒီးဝံသဘိၣ်မူအတၢ်ဟီလၢအူတ့ၢ်သ့တဖၣ်န့ၣ် ယကဟဲတဲဒုးနၢ်ဟူယဒီပုၢ်ဝဲၢ်လၢခံတဘျီန့ၣ်လီၤ. ဒီးအဒိၣ်အအါန့ၣ် ယဃ့ဝံသးစူၤယဒီပုၢ်ဝဲၢ်သရၣ်သမါခိၣ်နၢ် လၢယဟဲတဲဘၣ်ဃးဒီး ဝံသဘိၣ်မူအတၢ်ဟီအဖျၢၣ်တဆံအကျါန့ၣ် ပာ်ဃုာ်စ့ၢ်ကီးဒီးတၢ်ဘူၣ်တၢ်ဘါ, တမ့ၢ်လၢယတဲတၢ်ဘူၣ်တၢ်ဘါအဂ့ၢ်ဘၣ်. အဝဲအံၤမ့ၢ်ဒၣ်ပှၤကညီအဝံ ဝံသဘိၣ်မူအတၢ်ထံၣ်စိကွၢ်စိပာ်ဒီး အတၢ်ဟီပာ်ဒီး ယဟဲတဲဒုးနၢ်ဟူယဒီပုၢ်ဝဲၢ်လၢ အတနၢ်ဟူသ့ၣ်ညါဘၣ်ဝဲသ့ၣ်တဖၣ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးစံးလၢ မ်တၢ်တံတၢ်တီအကစၢ် ကအိၣ်ပိာ်က့ၤယပှၤကလုာ်ကညီဖိဒီး ကအိၣ်ဃူအိၣ်ဖိးဒီး ကနၢ်ပၢၢ်လိာ်က့ၤအသးလၢတၢ်သးတဖျၢၣ်ဃီန့ၣ် မ့ၢ်ဒၣ်ယတၢ်မုၢ်လၢ်အဒိၣ်အအါန့ၣ်လီၤ.